ဂ့ၤဘၣ်ဒီးတုၤပှၤလၢ 2024 နံၣ် 7 သီ 1 သီလံအဃိ, ပဝဲဒၣ်ပသ့ၣ်ညါလၢကစၢ်သးဘိဘျုးအခိၣ်အဃိဒီး ကစံးဘျုးကစၢ်သးဘိဒိၣ်မးလီၤ. မ်ကစၢ်မ့ၢ်ကဘၣ်တၢ်စံးထီၣ်ပတြၢၤအီၤ ဒီးမၤလၤကပီၤစိၤစိၤဃၣ်ဃၣ်န့ၣ်တက့ၢ်. ဒီးကစၢ်သးဘိတဘျီဃီ ယနီၢ်ကစၢ်ဒၣ်ယဲ ယဒိးန့ၢ်ဘၣ်တၢ်ဆၢကတီၢ်တၢ်ခွဲးတၢ်ယာ် အဆိကတၢၢ်လၢနံၣ်သီလါသီအပူၤအံၤ ယဘၣ်စံးကတိၤကစၢ်ယွၤကလုၢ်ကထါအဃိ မ့ၢ်တၢ်သးခုအဒိၣ်အါဒီးစံးဘျုးဘၣ်ကစၢ်ယွၤဒိၣ်မး, ဒီးစံးဘျုးဘၣ်စ့ၢ်ကီး အဝဲဒၣ်ပပၢၤလီၢ်ဆ့ၣ်နီၤ လၢမ့ၢ်ဝဲဒၣ် တၢ်အိၣ်ဖှိၣ်သရၣ်အစၢၤ အဝဲဟ့ၣ်တၢ်ဆၢကတီၢ်တၢ်ခွဲးတၢ်ယာ် ဒ်အဃိ ယစံးဘျုးဘၣ်စ့ၢ်ကီးအဒိၣ်မးန့ၣ်လီၤ. အဝဲဒၣ် ဖဲကစၢ်ယ့ၣ်ၡူးခရံာ်အဝဲဟးထီၣ်လၢ စၢသ့ၣ်စၤယံးအလိၤဝံၤဒီး အဝဲဟဲက့ၤဆူ အဝဲဒၣ်တၢ်လုၢ်ဟံၣ်, ဟဲက့ၤလၢတၢ်လုၢ်ဟံၣ်ပူၤဒီးဖဲန့ၣ် ပှၤဂီၢ်မုၢ်သ့ၣ်တဖၣ်ဟဲပိာ်ထီၣ်အခံ, ဒီးဟဲက့ၤလၢတၢ်လုၢ်ဟံၣ်န့ၣ် ဖဲန့ၣ်အဝဲဒၣ် စံၣ်တဲၤတဲလီၤတၢ်ဖဲန့ၣ် ဒီးသိၣ်က့ၤသီက့ၤတၢ်ဖဲန့ၣ်, ဖဲန့ၣ်ပှၤဂီၢ်မုၢ်သ့ၣ်တဖၣ်အါအါဂီၢ်ဂီၢ် ဒီးအဝဲဒိကနၣ်ဝဲဒၣ် တၢ်သိၣ်တၢ်သီသ့ၣ်တဖၣ်န့ၣ်လီၤ. ဒီးဖဲဆၢကတီၢ်ဖဲန့ၣ်န့ၣ် အဝဲဒၣ်ပှၤဖၤရံၤၡဲ ဒီးပှၤကွဲးလံာ်သ့ၣ်တဖၣ်န့ၣ် သ့ၣ်တဖၣ်ဟဲစိာ်ဝဲဒၣ်ပိာ်မုၣ်တဂၤ, ဟဲစိာ်ဝဲဒီးပာ်လီၤဝဲလၢပှၤဂီၢ်မုၢ်အခၢၣ်သးန့ၣ် လၢအသးကံၢ်ပူၤန့ၣ်, ဒီးအဝဲ တဲဝဲကစၢ်ယ့ၣ်ၡူးခရံာ်န့ၣ် တဲဝဲဒၣ်, သရၣ်ဧၢ, ပှၤတဂၤအံၤန့ၣ် ပထံၣ်န့ၢ်အီၤလၢ အဘၣ်အဲၣ်ဘၢတၢ်ဖၢမုၢ်လီၤ. တဲဝဲဒၣ် မ့မ့ၢ်လၢစီၤမိၤၡ့အစိၤန့ၣ် ဘၣ်တၢ်ကွံာ်သံအီၤလၢလၢၢ်လီၤ. မ့မ့ၢ်နဲနကစံးဒ်လဲၣ် တဲဝဲ, အဝဲတဲဝဲဒၣ် ကစၢ်ယ့ၣ်ၡူးခရံာ်န့ၣ်. ဖဲန့ၣ်ကစၢ်ယ့ၣ်ၡူးခရံာ်သ့ၣ်ညါတဘျီဃီလီၤ. ပှၤတရၢအံၤန့ၣ် အဝဲအဲၣ်ဒိးဟဲလ့ပစီယၤ ဒီးအဲၣ်ဒိးဃု ကစၢ်ယ့ၣ်ၡူးခရံာ်အတၢ်ကမၣ်အဃိန့ၣ် အဝဲဒၣ်ဟဲတဲတၢ်ယဲန့ၣ်လီၤ. ဖဲန့ၣ်ကစၢ်ယ့ၣ်ၡူးခရံာ်န့ၣ် အဝဲတတဲဆၢတၢ်နီတမံၤဘၣ်, ကွၢ်လီၤတၢ်လၢဟီၣ်ခိၣ်လိၤဒီး အဝဲကွဲးလီၤတၢ်လၢအစုနၢအခီၣ်နၢနီၤ, ကွဲးလီၤတၢ်ဝံၤဘျီဒီးအဝဲမိၢ်ထီၣ်ခိၣ်, ဖဲပှၤတဂၤဂၤလၢအစံးလီၤဟးလၢအတၢ်ဒဲးဘးတအိၣ်ဘၣ်, ပှၤတဂၤဂၤလၢအတမၤကမၣ်တၢ်နီတမံၤဘၣ်န့ၣ် ကွံာ်ဆိပိာ်မုၣ်အံၤလၢလၢၢ်တက့ၢ် တဲဝဲ. ဖဲန့ၣ်အဝဲမၢပှၤကွံာ်ဆိပိာ်မုၣ်လၢလၢၢ်, ဒီးဖဲန့ၣ်ပှၤဂီၢ်မုၢ်သ့ၣ်တဖၣ်န့ၣ် အဝဲဒၣ်သ့ၣ်ညါလီၤအသး, သ့ၣ်ညါလီၤအသးလၢအဝဲဒၣ် ပီၢ်ယၢ်လီၤအသးဒီး အဝဲသ့ၣ်ညါဝဲဒၣ်လၢ အဝဲဒၣ်ပီၢ်ယၢ်လီၤက့ၤအသးအဃိန့ၣ် အဝဲသ့ၣ်တဖၣ်တကွံာ်ပှၤပိာ်မုၣ်လၢလၢၢ်ဘၣ်ဒီး စးထီၣ်လၢအသးပှၢ်အဒိၣ်ကတၢၢ်န့ၣ် အဝဲဟးထီၣ်ကွံာ်, ဟးထီၣ်ကွံာ်လီၤဒီး ဟးထီၣ်ကွံာ်တဂၤတဂၤတဂၤတုၤလၢအသးစၢ်ကတၢၢ်န့ၣ် ဟးထီၣ်ကွံာ်ခဲလၢာ်. ဖဲန့ၣ်အဝဲပှၤတကွံာ်ပိာ်မုၣ်လၢလၢၢ်နီတဂၤဘၣ်နီၤ. ဖဲန့ၣ်ကစၢ်ယ့ၣ်ၡူးခရံာ် အဝဲဒၣ် မိၢ်ထီၣ်ခိၣ်ဒီးအဝဲ အတထံၣ်လၢၤပှၤနီတဂၤဘၣ်. ဖဲန့ၣ်အဝဲသံကွၢ်ဒၣ်ပိာ်မုၣ်န့ၣ် တဲဝဲ နီၢ်ဧၢ, တဲဝဲဒၣ် ပှၤဂီၢ်မုၢ်လၢအကစံၣ်ညီၣ်နၤတဖၣ်န့ၣ် အလဲၤဖဲလဲၣ်, မ့ၢ်အတစံၣ်ညီၣ်ဃၣ်ဘၣ်နၤဘၣ်ဧါ. တဲဝဲ မ့ၢ်ကစၢ်ဧၢ, အတစံၣ်ညီၣ်ယၤဘၣ် တဲဝဲဒၣ်. ယဲစ့ၢ်ကီး ယတစံၣ်ညီၣ်ဃၣ်ဘၣ်နၤဘၣ် တဲဝဲဒၣ်. မ့မ့ၢ်က့ၤဒီးမၤလၢၤတၢ်ဒဲးဘးတဂ့ၤ တဲဝဲဒၣ်. ယဲစ့ၢ်ကီး ယတစံၣ်ညီၣ်နၤဘၣ်, က့ၤဒီးမၤလၢၤတၢ်ဒဲးဘးတဂ့ၤ, က့ၤဒီးမၤလၢၤတၢ်ဒဲးဘးတဂ့ၤနီၤ. အဃိန့ၣ် ပအိၣ်လၢမူလၢဟီၣ်ခိၣ်ချၢအံၤန့ၣ် ပှၤတၢ်ဒဲးဘး ပမ့ၢ်ပှၤတၢ်ဒဲးဘးဖိလီၤ. ပှၤလၢတမၤတၢ်ဒဲးဘးဘၣ်တအိၣ်နီတဂၤဘၣ်. ပှၤလၢအတမၤတၢ်အၢတၢ်သီဘၣ်န့ၣ် တအိၣ်နီတဂၤဘၣ်. ဘၣ်ဆၣ်သနာ်က့ ပကသ့ၣ်နီၣ်ထီၣ်က့ၤ ဒ်ကစၢ်ယ့ၣ်ၡူးခရံာ်တဲဘၣ်ပိာ်မုၣ်တဂၤအံၤန့ၣ် က့ၤက့ၤဒီးမၤလၢၤတၢ်ဒဲးဘးတဂ့ၤအသိးန့ၣ် ပဝဲဒၣ်ယွၤပှၤဂီၢ်မုၢ်သ့ၣ်တဖၣ် လၢနံၣ်လီၢ်လံၤလၢ 2023 နံၣ် တၢ်အၢတၢ်သီလၢပမၤတ့ၢ်အီၤသ့ၣ်တဖၣ် အမ့ၢ်တၢ်ဆိကမိၣ်အၢသီ တၢ်ပာ်သူၣ်ပာ်သးအၢသီ ဒုးတၢ်သကဲးပဝးအၢသီသ့ၣ်တဖၣ်န့ၣ် ပကစူးက့ၤညိကွံာ်အီၤခဲလၢာ်, ဒီးလၢအဝဲဒၣ်နံၣ်သီလါသီအပူၤလၢ 2024 နံၣ်န့ၣ် ပသုတစိာ်မူစိာ်ဂဲၤအီၤတဂ့ၤန့ၣ် မ့ၢ်ပတၢ်ဒုးသ့ၣ်နီၣ်ထီၣ်လီၤက့ၤပသးန့ၣ်လီၤ. ဒီးလၢတၢ်န့ၣ်အဃိန့ၣ် ယပာ်လီၤယဲတၢ်ဂ့ၢ်မိၢ်ပှၢ်လၢအမ့ၢ်ဝဲဒၣ် က့ၤက့ၤဒီးမၤလၢၤတၢ်ဒဲးဘးတဂ့ၤ, က့ၤက့ၤဒီးမၤလၢၤတၢ်ဒဲးဘးတဂ့ၤနီၤ. ဖဲပအိၣ်မူလၢဟီၣ်ခိၣ်ချၢအံၤန့ၣ် ပှၤဟီၣ်ခိၣ်ဖိန့ၣ် အိၣ်ဝဲဒၣ်သၢကလုာ်မး, ပှၤသၢကလုာ်န့ၣ် တဲဝဲဒၣ်မ့ၢ်ပှၤတၢတၢတကလုာ်န့ၣ် အဝဲဒၣ် ပှၤနီၢ်ခိဖိနီၤ. ပှၤနီၢ်ခိဖိန့ၣ် ပထံၣ်ဘၣ်ဖဲ 1 ကရံၣ်သူး ဆၢဖိဒိၣ် 2 ဆၢဖိ 14, ဘၣ်ဆၣ်ဒီးပှၤနီၢ်ခိဖိန့ၣ် တတူၢ်လိာ်ဘၣ် တၢ်ဘၣ်ဃးဒီးယွၤအသးဘၣ်. အဂ့ၢ်ဒ်အံၤ, မ့ၢ်တၢ်ကလီကလီလၢအမဲာ်ညါ, ဒီးတသ့ၣ်ညါဝဲဘၣ်. အဂ့ၢ်ဒ်အံၤ, ပသ့ၣ်ညါအီၤလၢသးန့ၣ်အဃိလီၤ. ဘၣ်ဃးလံာ်စီဆှံတတီၤအံၤန့ၣ် ပသ့ၣ်ညါလၢစီၤပီလူး ကွဲးန့ၢ်ဒၣ်ပှၤကရံၣ်သူးဖိသ့ၣ်တဖၣ်န့ၣ် ဘၣ်ဃးဒီး ပှၤလၢအအိၣ်ဖျဲၣ်လၢနီၢ်ခိနီၤ, ပှၤလၢအိၣ်ဖျဲၣ်နီၢ်ခိ အိၣ်ဖျဲၣ်လၢအမိၢ် အိၣ်ဖျဲၣ်လၢပှၤကညီနီၤ. အဝဲဒၣ်န့ၣ် ပှၤနီၢ်ခိဖိန့ၣ် မ့ၢ်ပှၤလၢအိၣ်ဖျဲၣ်လၢနီၢ်ခိ အိၣ်ဖျဲၣ်လၢအမိၢ် အိၣ်ဖျဲၣ်လၢပှၤကညီ အဝဲန့ၣ်တအိၣ်ဖျဲၣ်လၢသူၣ်လၢသးဘၣ်နီၤ. ဒီးပှၤတဒူၣ်အံၤန့ၣ် အဝဲတသ့ၣ်ညါတၢ်ဂ့ၤတၢ်အၢဘၣ်နီၤ. တၢ်ဒဲးဘးလၢအမၤဝဲန့ၣ် အတသ့ၣ်ညါလၢတၢ်ဒဲးဘးဘၣ်နီၤ. ပမၤတၢ်အံၤမ့ၢ်အဂ့ၤဧါ, ပမၤတၢ်အံၤမ့ၢ်အအၢဧါ, ပမၤတၢ်အံၤမ့ၢ်တၢ်ဒဲးဘး အဝဲတသ့ၣ်ညါဘၣ်နီၤ. အဃိန့ၣ် အဝဲဒၣ်ပှၤနီၢ်ခိဖိန့ၣ် အဝဲတသ့ၣ်ညါတၢ်အၢတၢ်သီဘၣ်နီၤ. ဒီးပှၤသးစၢ်မုၣ်ဖိအိၣ်တဂၤ အဝဲတဲဝဲဒၣ် သးဝဲပှၤခရံာ်ဖိသးကဲတဘူၣ်ဘၣ် တဲဝဲဒၣ်, ပှၤခရံာ်ဖိန့ၣ်အိၣ်ဒီးလရာ်တဲဝဲဒၣ်, မ့မ့ၢ်အဝဲဒၣ်ပှၤဘူၣ်တၢ်ဖိန့ၣ် လရာ်တအိၣ်ဘၣ်တဲဝဲဒၣ်. အဝဲတဲဒၣ်အဃိန့ၣ် သးဝဲသးကဲပှၤခရံာ်ဖိတဘူၣ်ဘၣ်နီၤ. ဒီပုၢ်ဝဲၢ်လၢတၢ်အဲၣ်အီၤခဲလၢာ်သ့ၣ်သုဧၢနီၤ, တၢ်လၢကစၢ်ယွၤကတဲာ်ကတီၤပာ်တၢ်လၢပှၤဟီၣ်ခိၣ်ဖိအဂီၢ်န့ၣ် အဝဲဒၣ်ပသံန့ၣ် ပကက့ၤဆူလဲၣ်နီၤ. ကစၢ်ယွၤကတဲာ်ကတီၤဝဲဒၣ်တၢ်လၢပှၤဟီၣ်ခိၣ်ဖိကိးဂၤဒဲးအဂီၢ်လီၤနီၤ. ပသံန့ၣ် ကျဲအိၣ်ခံဘိလီၤ. မူခိၣ်ဘီမုၢ်တဘိ ဒီးလရာ်တဘိလီၤနီၤ. မ့မ့ၢ်မူခိၣ်ဘီမုၢ်န့ၣ် တၢ်မူအထူအယိာ်, ဒီးမ့မ့ၢ်လရာ်န့ၣ် မ့ၢ်ဒၣ်တၢ်သံလီၤထူလီၤယိာ်န့ၣ်လီၤ. ကျဲအိၣ်ဝဲခံဘိလီၤ. မ့ၢ်ပကဃုထၢဖဲလဲၣ်တဘိလဲၣ်နီၤ. ကျဲအိၣ်ခံဘိလီၤ. မ့ၢ်ပကဃုထၢဖဲလဲၣ်တဘိလဲၣ်နီၤ. ဒီးအဝဲဒၣ် ပှၤလၢ အအိၣ်ဖျဲၣ်တဘျီန့ၣ် ကဘၣ်သံခံဘျီလီၤ. ပှၤလၢအအိၣ်ဖျဲၣ်ခံဘျီန့ၣ် ကဘၣ်သံတဘျီလီၤ. အဃိန့ၣ် ပှၤလၢအအိၣ်ဖျဲၣ်တဘျီန့ၣ် ကဘၣ်သံ, ပှၤလၢအအိၣ်ဖျဲၣ်တဘျီန့ၣ် ကဘၣ်သံခံဘျီ, ပှၤလၢအအိၣ်ဖျဲၣ်ခံဘျီန့ၣ် ကဘၣ်သံထဲတဘျီလီၤ. အဝဲ ယိၤဟၣ်ဆၢဒိၣ် 3 ဆၢဖိ 3, ယ့ၣ်ၡူးကတိၤဆၢတၢ်ဒီးစံးဘၣ်အီၤ, ယစံးဘၣ်တဲဘၣ်သုတီတီလိၤလိၤ, ပှၤမ့ၢ်တအိၣ်ဖျဲၣ်လၢ ကဒီးလၢ ကဒီးတစု ဒီးထံၣ်ဘၣ်ယွၤအဘီအမုၢ်တသ့ဘၣ်. ယ့ၣ်ၡူးကတိၤဆၢတၢ်ဒီးစံးဘၣ်အီၤ, ယစံးဘၣ်တဲဘၣ်သုတီတီလိၤလိၤ, ပှၤမ့ၢ်တအိၣ်ဖျဲၣ်ကဒီးတစုဘၣ်ဒီးထံၣ်ဘၣ်ယွၤအဘီအမုၢ်တသ့ဘၣ်. ဖဲန့ၣ် အဝဲဒၣ်စီၤနံၤကဒ့မုၣ် အဝဲနၢ်ပၢၢ်ဘၣ် ဘၣ်ဃးကစၢ်ခရံာ်တၢ်ကြၢးဘၣ်. အတဲဝဲဒၣ် မ့ၢ်ဘၣ်ပသးပှၢ်တဃဲးဒီး ပကက့ၤနုာ်လၢပမိၢ်ဒၢလီၢ်ပူၤ ပဟဲက့ၤထီၣ် ပအိၣ်ဖျဲၣ်ဒီးအသီတဘျီန့ၣ် မၤသးကသ့ဒ်လဲၣ် တဲဝဲဒၣ်. ဖဲန့ၣ် ကစၢ်ယ့ၣ်ၡူးခရံာ် တဲနၢ်ပၢၢ်ဘၣ်ထီၣ်ကဒီးဒီးဖဲ အဆၢဖိ 5 န့ၣ်လီၤ, ယိၤဟၣ် 3:15 န့ၣ်, ယ့ၣ်ၡူးကတိၤဆၢတၢ်ဒီးစံးဘၣ်တဲဘၣ်အီၤ, ယစံးဘၣ်တဲဘၣ်နၤတီတီလိၤလိၤလီၤ. ပှၤမ့ၢ်တအိၣ်ဖျဲၣ်လၢထံဒီးသးဘၣ်န့ၣ် နုာ်လီၤလၢယွၤအဘီအမုၢ်ပူၤတသ့ဘၣ်. အဝဲဒၣ်ပအိၣ်ဖျဲၣ်လၢမိၢ်ဝံၤ အဝဲဒၣ်ပကဘၣ်အိၣ်ဖျဲၣ်စ့ၢ်ကီးလၢ အဝဲဒၣ်လၢနီၢ်ခိ လၢ ဒီးသးဒီးထံစ့ၢ်ကီးန့ၣ်လီၤ. ပမ့ၢ်တအိၣ်ဖျဲၣ်ဘၣ်န့ၣ် ပတထံၣ်ဘၣ်ယွၤအဘီအမုၢ်ဘၣ်. လၢတၢ်န့ၣ်အဃိန့ၣ် အလီၢ်အိၣ်လၢပကဘၣ်အိၣ်ဖျဲၣ်လၢခိ အိၣ်ဖျဲၣ်လၢထံဒီးသးန့ၣ်လီၤ. လံာ်ရိမ့ၤဆၢဒိၣ် 1 ဆၢဖိ 28, 31, ဒီးမ့ၢ်တၢ်တမိၣ်အိၣ်ဘၣ်အသးလၢ အိၣ်ဘၣ်အသးဒီးတၢ်သ့ၣ်ညါယွၤသတးဒီး ယွၤဟ့ၣ်လီၤကွံာ်အီၤဆူတၢ်သူၣ်အၢသးသီအပူၤ, ဒီး အပူၤဒ်သိးဒီးအကမၤတၢ်တဘၣ်တပိၤဘၣ်လီၤ. လၢထီၣ်ပှဲၤထီၣ်ဝဲ, ဒီးကယဲၢ်တၢ်တတီတလိၤ, တၢ်မၤကမၣ်မုၣ်ကမၣ်ခွါ, တၢ်သးဆဲးအဲး, တၢ်သူၣ်ကွံသးကွံ, တၢ်မၤအၢမၤသီတၢ်တၢ် လၢပှဲၤဝဲဒီးတၢ်သးက့ၣ်, မၤသံတၢ်မၤသံပှၤကညီ, တၢ်အ့ၣ်လိာ်ဆိးက့လိာ်, တၢ်လီတၢ်ဝ့ၤ, တၢ်သူၣ်ဟ့သးဟ့, မ့ၢ်ပှၤသီၣ်ဝံသဲကလၤ, ပှၤစံးအၢတၢ်, ဒီးပှၤသးဟ့ယွၤ, ပှၤဒုၣ်ဒွဲၣ်တၢ်, ပှၤပာ်ထီၣ်အသး, ပှၤပာ်ထီၣ်ထီအသး, ဒီးပှၤပာ်ကဖၢလၢ, ပှၤပာ်ကဖၢလၢအသး, ဒီးပှၤမၤ ထီၣ်တၢ်အၢတၢ်သီ, ဒီးပှၤတစူၢ်ဘၣ်အမိၢ်အပၢ်ဘၣ်, ဒီးပှၤသးကီ, ဒီးပှၤတမၤတီဘၣ်အကလုၢ်ဘၣ်, ဒီးပှၤတအဲၣ်ဘၣ်အဘူးအတံၢ်ဘၣ်, ဒီးပှၤသူၣ်တကၢ်သးတလီၤဘၣ်, ဒီးပှၤတသးကညီၤဘၣ်တၢ်ဘၣ်တဖၣ်န့ၣ်လီၤ. ဒီးပှၤတဖၣ်အံၤန့ၣ် အဝဲဒၣ် ပှၤတဖၣ်အံၤန့ၣ် တဲဝဲဒၣ် အတၢ်ဘျုးတၢ်ဖှိၣ်န့ၣ် အလီၢ်အိၣ်ဝဲဒၣ်လၢနိၣ်မ့ၣ်အူအပူၤန့ၣ်လီၤ. ပှၤတဖၣ်အံၤန့ၣ် အဘျုးအဖှိၣ် အိၣ်ဝဲဒၣ်လၢနိၣ်မ့ၣ်အူအပူၤန့ၣ်လီၤ. ပကထံၣ်ဘၣ်ဖဲလဲၣ်န့ၣ် အိၣ်ဝဲဒၣ်ဖျါဝဲလီၣ်ဖျါဆၢဖးဒိၣ် 21 ဆၢဖိ 8 န့ၣ်, မ့မ့ၢ်ပှၤပျံၤတၢ်, ဒီးပှၤတနာ်ဘၣ်တၢ်ဘၣ်, ဒီးပှၤမၤတၢ်သးဘၣ်အၢ, ဒီးပှၤမၤသံပှၤကညီ, ဒီးပှၤမၤကမၣ်မုၣ်ကမၣ်ခွါ, ဒီးပှၤဟိၣ်တၢ်ယီတၢ်, ဒီးပှၤဘါတၢ်ဂီၤ, ဒီးပကယဲၢ်ပှၤလၢကတိၤတၢ်ကဘျံးကဘျၣ်တဖၣ်န့ၣ် ကန့ၢ်ဘၣ်အလီၢ်လၢနိၣ်မ့ၣ်အူ, ဒီးကးအီၣ်တၢ်အပူၤလီၤ. အဝဲန့ၣ်မ့ၢ်ဝဲဒၣ်တၢ်သံပှဲၤထီၣ်ခံစုတစုန့ၣ်လီၤ. အဝဲအံၤမ့ၢ်ဒၣ်ပှၤနီၢ်ခိဖိ လၢအဝဲတအိၣ်ဖျဲၣ်လၢသူၣ်လၢသးဘၣ်သ့ၣ်တဖၣ်န့ၣ်လီၤ. အဝဲဒၣ် စီၤပီလူးကွဲးဒုးသ့ၣ်ညါဝဲဒၣ်ပှၤကရံၣ်သူးဖိ ဘၣ်ဃးလၢပှၤနီၢ်ခိဖိအဂ့ၢ်, ပှၤနီၢ်ခိဖိပမ့ၢ်တဲန့ၣ် တမ့ၢ်ဒၣ်ပှၤလၢအသ့ၣ်ညါယွၤဘၣ်, စူၢ်က့ၤနာ်က့ၤယွၤဘၣ်တဖၣ်န့ၣ်လီၤ. ဒီးအဝဲဒၣ်ပှၤခံကလုာ်တကလုာ်န့ၣ် မ့ၢ်ဝဲဒၣ်ပှၤခရံာ်ဖိ, မံၤခရံာ်ဖိလီၤ. ပှၤတဒူၣ်အံၤန့ၣ် အဝဲဒၣ်အမံၤလၢပှၤခရံာ်ဖိလီၤ. ပှၤတဖၣ်အံၤမ့ၢ်ဝဲဒၣ်ပှၤခရံာ်ဖိလီၤ. ဘၣ်လီၤတူၢ်လိာ်ခရံာ်ဒ်အမ့ၢ်တၢ်အုၣ်က့ၤခီၣ်က့ၤကစၢ်, ဘၣ်ဆၣ်န့ၣ် အဝဲဒၣ်ခရံာ်အတၢ်မ့ၢ်တၢ်တီ ဒီးကစၢ်ယွၤအတၢ်ဘၣ်သးဒ်လဲၣ်ဒ်လဲၣ်န့ၣ် တသ့ၣ်ညါဘၣ်ဝဲဘၣ်. ဘၣ်လီၤတူၢ်လိာ်ခရံာ် မ့ၢ်ပှၤခရံာ်ဖိ, ဘၣ်ဆၣ်သနာ်က့န့ၣ် ခရံာ်အတၢ်မ့ၢ်တၢ်တီဒီး ယွၤအတၢ်ဘၣ်သးဒ်လဲၣ်ဒ်လဲၣ်န့ၣ် တသ့ၣ်ညါဘၣ်ဝဲဘၣ်. ဒီးပှၤတဖၣ်အံၤန့ၣ် အဝဲဒၣ်အိၣ်ဒံးဒၣ်လၢ အိၣ်မူဒံးဒၣ်လၢအဝဲဒၣ် တၢ် အိၣ်မူဒၣ်ဖှံသလီၤလဲၤတၢ်ဖှံသလီၤလဲၤတၢ်ဒ်အတၢ်ဘၣ်သးအသိးလီၤ. အိၣ်မူဒ်တၢ်ဘၣ်သးအသိးလီၤ. အဝဲသ့ၣ်န့ၣ် မ့မ့ၢ်ပှၤခရံာ်ဖိဘၣ်ဆၣ်န့ၣ် အတၢ်အိၣ်မူန့ၣ် အဝဲဒၣ်လီၤဂာ်ဒီးပှၤနီၢ်ခိဖိစ့ၢ်ကီးန့ၣ်လီၤ. ပှၤခရံာ်ဖိလၢအတအိၣ်မူတီတီလိၤလိၤတဖၣ်န့ၣ် အလီၤဂာ်ဒီးပှၤနီၢ်ခိဖိစ့ၢ်ကီးန့ၣ်လီၤ. ဒီး 2 ကရံၣ်သူး အဆၢဒိၣ် 5 ဆၢဖိ 17, မၤသးဒ်န့ၣ်ဒီး ပှၤတဂၤဂၤမ့ၢ်အိၣ်လၢခရံာ်ပူၤဒီး မ့ၢ်တၢ်တ့အသီလီၤ. တၢ်ခဲလၢာ်တဖၣ်ပူၤကွံာ်ဝဲ, ကွၢ်ကွၢ်, တၢ်ခဲလၢာ်ကဲလၢအသီလံ. တုၤမ့ၢ်ပအဲၣ်လီၤတူၢ်လိာ်ကစၢ်ယ့ၣ်ၡူးခရံာ်လၢသးဒီဖျၢၣ်ညါ, ဒီးပစူၢ်က့ၤနာ်က့ၤအီၤ, ဒီးပဘျၢဒိးစူးဒိးဘျၢသးလၢထံဝံၤန့ၣ် ပကဲထီၣ်ဝဲဒၣ်ပှၤအသီ, ပကဲထီၣ်တၢ်ဘၣ်တ့အသီ, ဒီးတၢ်ခဲလၢာ်န့ၣ်ကဲအသီလီၤ. အဃိန့ၣ် ပတမ့ၢ်လၢပှၤလီၢ်လံၤဘၣ်. ဒီး 1 ကရံၣ်သူး အဆၢဒိၣ် 3 ဆၢဖိ 1 ဒီး 2, ကယဲၢ်, ဒီးယဲဒၣ်အံၤ ပုၢ်သ့ၣ်ဝဲၢ်သ့ၣ်ဧၢ, ယကတိၤတၢ်ဒီးသု ဒ်လၢပှၤဘၣ်ဃးဒီးသးအသိးန့ၣ်တသ့ဘၣ်, မ့ၢ်ဒ်လၢပှၤဘၣ်ဃးဒီးတၢ်ဖံးတၢ်ညၣ် ဒ်ဖိဆံးလၢခရံာ်ပူၤအသိးန့ၣ်လီၤ. ယဒုးအီၣ်သုလၢတၢ်နုၢ်ထံ, ဒီးတမ့ၢ်ဘၣ်တၢ်အီၣ်ဘၣ်. အဂ့ၢ်ဒ်အံၤ, သုအီၣ်တၢ်တသ့ဒံးဘၣ်, ဒီးခဲကနံၣ်အံၤဒၣ်လဲာ် သုတသ့ဒံးစ့ၢ်ကီးဘၣ်န့ၣ်လီၤ. လံာ်စီဆှံတတီၤအံၤ မ့ၢ်ဝဲဒၣ်စီၤပီလူးကွဲးန့ၢ်ကဒီးအဝဲဒၣ်ပှၤကရံၣ်သူးဖိန့ၣ်လီၤ. ဘၣ်မနုၤလၢအဝဲကွဲးဝဲဒၣ်လံာ်စီဆှံဒ်အသိးန့ၣ်လဲၣ်. အဝဲထံၣ်ဒၣ်လၢပှၤကရံၣ်သူးဖိတဒူၣ်အံၤန့ၣ် အိၣ်ဒံးဒၣ်လၢအဝဲဒၣ်တၢ်ဖံးတၢ်ညၣ်အပူၤလီၤ. အိၣ်လၢတၢ်ဖံးတၢ်ညၣ်အပူၤ, ဒီးဒ်ပစံးတၢ်အသိးနီၤ, အဝဲသ့ၣ်တဖၣ်န့ၣ် အိၣ်ဒီးတၢ်သူၣ်က့ၣ်သးကါ, အိၣ်ဒီးတၢ်အ့ၣ်လိာ်ဘှီလိာ်, အိၣ်ဒီးတၢ်အ့ၣ်လိာ်ဆိးက့, အိၣ်ဒီးတၢ်လီတၢ်ဝ့ၤ, အိၣ်ဒီးတၢ်လီၤမုၢ်လီၤဖး, အိၣ်ဒီးတၢ်ပာ်ဒ့ၣ်ပာ်ကမၣ်ပှၤဂၤ, အိၣ်ဒီးတၢ်သူၣ်က့ၣ်သးကါ, အိၣ်အကလုာ်ကလုာ်မး, အဝဲသ့ၣ်တဖၣ်န့ၣ် ဟံးဃာ်ဝဲဒၣ်ပှၤနီၢ်ခိဖိအက့ၢ်အဂီၤ, ပှၤနီၢ်ခိဖိအတၢ်အိၣ်မူအဃိန့ၣ် အဝဲသ့ၣ်တဖၣ်န့ၣ် အဝဲ စီၤပီလူးတဲအီၤလၢအိၣ်ဒံးဒၣ်လၢတၢ်ဖံးတၢ်ညၣ်အပူၤန့ၣ်လီၤ. ဒီးဖဲပနၢ်ဟူယွၤအကလုၢ်ကထါ, တၢ်မ့ၢ်တၢ်တီ, တၢ်သးခုကစီၣ်, ဖဲပစူၢ်က့ၤနာ်က့ၤအီၤ, ဒီးပဒိးစံးဒိးဘျၢပသးလၢထံဝံၤန့ၣ် ဘၣ်တၢ်ဃံးဃာ်ပှၤဒီးသးစီဆှံလီၤ. ဖဲပနၢ်ဟူတၢ်သးခုကစီၣ်, ပတူၢ်လိာ်က့ၤခရံာ်ဝံၤ, ပဒိးစံးဒိးဘျၢသးလၢထံဝံၤန့ၣ် ဘၣ်တၢ်ဃံးဃာ်ပှၤဒီးသးစီဆှံလီၤ. ပှၤကိးဂၤဒဲးန့ၣ်အိၣ်ဒီးသးစီဆှံလၢအပူၤလီၤ. အ့းဖ့းစူး ဆၢဒိၣ် 1 ဆၢဖိ 13, လၢအဝဲဒၣ်အပူၤ သုဝဲသ့ၣ်စ့ၢ်ကီးနၢ်ဟူတၢ်မ့ၢ်တၢ်တီအကလုၢ်ကထါ, တၢ်အုၣ်က့ၤခီၣ်က့ၤသုလၢတၢ်သးခုကစီၣ်, ဒီးသုစူၢ်က့ၤနာ်က့ၤတၢ်ဝံၤဒီး သုဘၣ်တၢ်ဃံးဃာ်သုလၢသးစီဆှံ ဘၣ်ဃးဒီးတၢ်စံးပာ်န့ၣ်လီၤ. အဝဲဒၣ်စီၤပီလူး စံးဘၣ်ပှၤကရံၣ်သူးဖိ ဒီးစံးဘၣ်စ့ၢ်ကီးနၤဒီးယၤ လၢပဝဲဒၣ်မုၢ်မဆါတနံၤအံၤ, တုၤမ့ၢ်လၢပစူၢ်က့ၤနာ်က့ၤယွၤလီၤန့ၣ် ဘၣ်တၢ်ဃံးဃာ်ဒီးသးစီဆှံ, သးစီဆှံအိၣ်လၢပပူၤ, ဒီးပကဘၣ်ဟံးဃာ်သးစီဆှံန့ၣ်လီၤ. ပမ့ၢ်တဟံးဃာ်သးစီဆှံဘၣ်, ပမ့ၢ်ဟံးဃာ်ဒ်တၢ်ဖံးတၢ်ညၣ်တၢ်သးကွံတၢ်န့ၣ် ပအိၣ်ဒံးဒၣ်လၢတၢ်ဖံးတၢ်ညၣ်အပူၤလီၤ. အဃိန့ၣ် အဝဲဒၣ် ဒီးတၢ်ဖံးတၢ်ညၣ်အတၢ်သးကွံန့ၣ် အဝဲဒၣ်မ့ၢ်တၢ်ဒဲးဘးလီၤ. ဒီးတၢ်ဒဲးဘးအပူၤလဲၣ်န့ၣ် မ့ၢ်တၢ်သံလီၤ. အဃိန့ၣ် ကစၢ်ယွၤဟ့ၣ်ပှၤသးစီဆှံ, သးစီဆှံအိၣ်လၢပပူၤ, ပမ့ၢ်တဟံးဃာ်အီၤဘၣ်ဒီး ပအိၣ်ဒံးလၢတၢ်ဖံးတၢ်ညၣ်ပူၤ, ဒီးပအိၣ်ဒံးတၢ်ဒဲးဘးပူၤ, ဒီးတၢ်ဒဲးဘးအပူၤလဲၣ်န့ၣ်မ့ၢ်တၢ်သံလီၤ. လံာ်ရိမ့ၤ ဆၢဖးဒိၣ် 8 ဆၢဖိ 6 ဒီး 8, အဂ့ၢ်ဒ်အံၤ, တၢ်ဖံးတၢ်ညၣ်အတၢ်သးအိၣ်တၢ်န့ၣ် မ့ၢ်တၢ်သံလီၤ. မ့မ့ၢ်သးအသးအိၣ်တၢ်န့ၣ် မ့ၢ်တၢ်မူ ဒီးတၢ်ဃူတၢ်ဖိးလီၤ. အဂ့ၢ်ဒ်အံၤ, တၢ်ဖံးတၢ်ညၣ်အသးအိၣ်တၢ်န့ၣ် မ့ၢ်တၢ်ထီဒါယွၤလီၤ. ယတစူၢ်က့ၤနာ်က့ၤဘၣ်တၢ်သိၣ်တၢ်သီဘၣ်, စူၢ်ဝဲတကဲဘၣ်. ပှၤအိၣ်လၢတၢ်ဖံးတၢ်ညၣ်အပူၤတဖၣ်န့ၣ် မၤတၢ်ဘၣ်ယွၤအသးတသ့ဘၣ်. ပမ့ၢ်အိၣ်ဒံးလၢတၢ်ဖံးတၢ်ညၣ်အပူၤန့ၣ် ပမၤတၢ်ဘၣ်ယွၤအသးတသ့ဘၣ်. ပစူၢ်က့ၤညိက့ၤတၢ်ဖံးတၢ်ညၣ်အသးသ့ၣ်တဖၣ်လၢပတၢ်အိၣ်မူန့ၣ်တက့ၢ်. ဒီးလၢ 2023 နံၣ်ဒီတနံၣ်ညါ တၢ်အၢတၢ်သီလၢပမၤတ့ၢ်အီၤ, ဒ်ပမ့ၢ်ပတဲတၢ်ဆိကမိၣ်မ့ၢ်ဂ့ၤ, တၢ်ပာ်သူၣ်ပာ်သးမ့ၢ်ဂ့ၤ, လုၢ်လၢ်သကဲးပဝးလၢအတဂ့ၤဘၣ်သ့ၣ်တဖၣ်န့ၣ် ပကစူၢ်က့ၤညိက့ၤအီၤခဲလၢာ်, ဒီးပခီလၢနံၣ်သီလါသီန့ၣ် သုတစိာ်မူစိာ်ဂ့ၤအီၤလၢတဂ့ၤန့ၣ် မ့ၢ်ဒၣ်တၢ်သုးမုၢ်တၢ်ဒုးသ့ၣ်နီၣ်ထီၣ်လီၤက့ၤပသးန့ၣ်လီၤ. ဒီးတၢ်ဒဲးဘး, တၢ်ဒဲးဘးလၢပမၤအီၤညီ, တၢ်ဒဲးဘးခူသူၣ်, တၢ်ဒဲးဘးဒူ, ပတဲတၢ်ဒဲးဘးသ့ၣ်တဖၣ်န့ၣ် ပမၤအီၤညီအိၣ်အါမးနီၤ, အဒိယသးဝဲဒၣ် တၢ်ဒဲးဘးလၢပမၤအီၤညီန့ၣ် မ့ၢ်ဝဲဒၣ် တၢ်အ့ၣ်လိာ်ဆိးက့, တၢ်ဆိၣ်တၢ်ထု, တၢ်သူၣ်က့ၣ်သးကါ, တၢ်ပာ်ဒ့ၣ်ပာ်ကမၣ်, တၢ်ဂ့ၢ်လိာ်ဘှီလိာ်, တၢ်စၢဃာ်ပှၤဂၤတၢ်ကမၣ်, တၢ်သးဟ့, တၢ်သ့ၣ်တဖၣ်န့ၣ် ပကဘၣ်စူၢ်ကွံာ်ညိကွံာ်အီၤန့ၣ်လီၤ. ဒီးပှၤတနီၤနီၤဆိကမိၣ်လၢတၢ်ဆိၣ်န့ၣ် တမ့ၢ်တၢ်ဒဲးဘးဘၣ်နီၤ, ဆိကမိၣ်လၢတၢ်ဆိၣ်န့ၣ် တမ့ၢ်တၢ်ဒဲးဘးဘၣ်. ဒီးအဝဲဒၣ် ပှၤတနီၤနီၤဆိၣ်တၢ်န့ၣ် ရိးဝဲကဲပှၤရူးထါန့ၣ် ဆိၣ်ဝဲယုၢ်ရဲဘၣ်ဒီး ပှၤမၤထါန့ၣ်လီၤ. တၢ်ဆိၣ်တၢ်ထုန့ၣ် အဝဲတဘၣ်ကစၢ်ယွၤအသးဘၣ်. အဝဲဒၣ် ယအဲၣ်ဒိးတဲယကၠီအိၣ်တဂၤ, ယကၠီတဂၤန့ၣ် အဝဲဒၣ်အဆိၣ်တၢ်ဆူၣ်မး, အဝဲန့ၣ်သံးတအီၣ်ဘၣ် မီၤတအီၣ်ဘၣ် တဘျုးတအီၣ်ဘၣ် ညါသူတအီၣ်ဘၣ် ဒီးနီတမံၤဘၣ် ပိာ်မုၣ်တကီၢ်ကးယဘၣ်. ဘၣ်ဆၣ်သနာ်က့ မ့ၢ်အဆိၣ်တၢ်တမံၤဒီး ဆိၣ်တပှၢ်, ဒီးအဝဲ မၤတၢ်လၢတဘၣ်ကစၢ်သးန့ၣ် အိၣ်ခံခါ, အဝဲတခါန့ၣ် အဝဲဆဲးဒီးကသံၣ်ကပၢ်ဒ်သိးလၢ ပှၤပံပှၤကျၢၤလၢ ဝဲဒၣ်ပှၤစံးဝါယဲနီၤ, အဝဲဆဲးဝဲကသံၣ်ယဲန့ၣ်လီၤ. ဆဲးကသံၣ်ဘၣ်ဆၣ်န့ၣ် တုၤမ့ၢ်လၢအဝဲထံၣ်လီၤက့ၤသးဒီးကစၢ်ယ့ၣ်ၡူးခရံာ် ဖဲအလဲၤအိၣ်လံာ်စီဆှံကၠိန့ၣ် အဝဲအလုၢ်အလၢ်သကဲးပဝးသ့ၣ်တဖၣ်န့ၣ် တၢၢ်ဝဲခဲလၢာ်နီၤ, အဝဲအိၣ်မူက့ၤဝဲဒ်ပှၤခရံာ်ဖိတဂၤအသိးန့ၣ်လီၤ. ဒီးအဝဲဒၣ်တၢ်ဆိၣ်န့ၣ် ပတဲလၢတၢ်ဆိၣ်န့ၣ် တမ့ၢ်တၢ်ဒဲးဘးဘၣ်န့ၣ် အဝဲဒၣ်ပကွၢ်ဖဲလံာ်မးသဲ ဆၢဖးဒိၣ် 5 ဆၢဖိ 34 ဒီး 37 နီၤ, အကွဲးလၢကွဲးအထီမးနာ်က့ယဲ ကွဲးက့ၤလၢအဖုၣ်လီၤမး. မ့မ့ၢ်ယဲဒၣ်အံၤ ယစံးဘၣ်သု ဆိၣ်တၢ်လ့ၤတက့ၤတဂ့ၤ, ဆိၣ်တၢ်န့ၣ်လ့ၤတက့ၤ ဆိၣ်တန့ၢ်ဘၣ်နီၤ, ဆိၣ်တၢ်လၢမူခိၣ်မဲာ်ညါတဂ့ၤ, ဆိၣ်တၢ်လၢဟီၣ်ခိၣ်အမဲာ်ညါတဂ့ၤ, ဆိၣ်တၢ်လၢယရူၤၡလ့ၣ်အမဲာ်ညါတဂ့ၤ, ဒီးဆိၣ်တၢ်လၢနခိၣ်အဖီခိၣ်တဂ့ၤ. မ့ၢ်တၢ်အၢတၢ်သီခဲလၢာ်လီၤ. တၢ်ဆိၣ်န့ၣ်ကဆိၣ်တဂ့ၤနီတမံၤဘၣ်နီၤ, အဝဲမ့ၢ်တၢ်အၢတၢ်သီခဲလၢာ်လီၤနီၤ. ပမ့ၢ်ဆိၣ်တၢ်န့ၣ် အဝဲဒၣ်မ့ၢ်တၢ်ဒဲးဘးလီၤနီၤ. ဖဲပတူၢ်လိာ်က့ၤကစၢ်ယ့ၣ်ၡူးခရံာ် ဒီးအဝဲဒၣ် ဘၣ်တၢ်ဃံးဃာ်အီၤဒီးသးစီဆှံအဃိန့ၣ် ပကဟံးဃာ် ပကပျဲသးစီဆှံပၢပှၤ ဒ်သိးဒီးပကသ့မၤနၢၤတၢ်အဂီၢ်န့ၣ် ပကပျဲသးစီဆှံပၢပှၤလၢပတၢ်အိၣ်မူအပူၤန့ၣ်လီၤ. ပလဲၤတၢ်လၢပဂံၢ်ပဘါပလဲၤတသ့ဘၣ်, ပကဘၣ်လဲၤလၢကစၢ်ယွၤအဂံၢ်ဘါ, ပကဘၣ်ပျဲကစၢ်ယွၤ ဟံးစုနဲၣ်ကျဲပှၤ သိၣ်လိပှၤ ဒီးသးစီဆှံကပၢပှၤ ဒီးပကမ့ၢ်ပှၤလၢအမၤနၢၤတၢ်န့ၣ်လီၤ. ဒီးတၢ်လၢ ယအဲၣ်ဒိးဟ့ၣ်တၢ်အဒိဖိလွံၢ်မံၤလၢပှၤလွံၢ်ဂၤလၢပကကွၢ်လိအီၤမးနီၤ. အဝဲတၢတဂၤန့ၣ် စီၤပ့းတရူး, စီၤပ့းတရူးန့ၣ် မ့ၢ်ဝဲဒၣ်ပှၤမၤညၣ်ဖိလီၤ, ပှၤမၤဟီၣ်ခိၣ်ကပံာ်လီၤနီၤ. အဝဲဒၣ် ဖဲအဝဲထံၣ်လိာ်သးဒီးကစၢ်ယ့ၣ်ၡူးခရံာ်ဝံၤန့ၣ်, အဝဲဒၣ်ထံၣ်လိာ်သးဒီးကစၢ်ယ့ၣ်ၡူးခရံာ်ဝံၤန့ၣ် အဝဲစူးကွံာ်ညိကွံာ်ဝဲဒၣ် ဟီၣ်ခိၣ်အတၢ်မၤ လၢအမ့ၢ်တၢ်မၤညၣ်သ့ၣ်တဖၣ်န့ၣ် အဝဲစူးကွံာ်ညိကွံာ်ခဲလၢာ်, ဟီၣ်ခိၣ်အတၢ်သူၣ်လီသးကွံန့ၣ် စူးကွံာ်ညိကွံာ်ခဲလၢာ်, ဒီးအဝဲပိာ်ဝဲဒၣ်ကစၢ်ခရံာ်အခံ ဒီးမၤဝဲဒၣ်ကစၢ်ယွၤအတၢ်န့ၣ်လီၤ. အဝဲန့ၣ်စီၤပ့းတရူး, မ့ၢ်ပှၤခံဂၤတဂၤန့ၣ် စီၤစးဃဲ, စီၤစးဃဲန့ၣ် မ့ၢ်ပှၤကွၢ် ပှၤဃ့သွဲ, ဒီးပှၤအီၣ်ကဘျံးအီကဘျၣ်တၢ်လီၤ. တုၤမ့ၢ်အထံၣ်လိာ်သးဒီးကစၢ်ယ့ၣ်ၡူးခရံာ်ဒီး အဝဲပီၢ်ယၢ်လီၤက့ၤအသးလၢကစၢ်ယ့ၣ်ၡူးခရံာ်အမဲာ်ညါ, ဒီးယ့ၣ်ၡူးစံးဘၣ်အီၤ တၢ်အုၣ်က့ၤခီၣ်က့ၤတုၤလၢနဟံၣ်ပူၤလံ. စီၤစးဃဲလၢအဝဲပီၢ်ယၢ်လီၤက့ၤအသးန့ၣ် ကစၢ်ခရံာ်တဲဘၣ်လၢ တၢ်အုၣ်က့ၤခီၣ်က့ၤတုၤလၢနဟံၣ်ပူၤလံ. ဒီးပှၤသၢဂၤတဂၤ, ပှၤကွဲးလံာ်ဒီးပှၤဖၤရံၤၡဲတဲဝဲဒၣ် အဝဲအဲၣ်ဒိးစံၣ်ညီၣ်ပိာ်မုၣ်တဂၤအံၤလၢအအဲၣ်ဘၢတၢ်နီၤ, တဂၤန့ၣ် ဒီးအဝဲဒၣ် ဖဲအဝဲသ့ၣ်တဖၣ်ထံၣ်လိာ်သးဒီးကစၢ်ယ့ၣ်ၡူးခရံာ်ဝံၤန့ၣ် အဝဲတစံၣ်ညီၣ်လၢတၢ်စ့ၢ်ကီးဘၣ်နီၤ. အဃိန့ၣ် အဝဲဒၣ်တဘျီဘျီနၤဒီးယၤစ့ၢ်ကီး ပအဲၣ်ဒိးစံၣ်ညီၣ်ပတံၤပသကိးအိၣ်စ့ၢ်ကီးလီၤ. တၢ်စံၣ်ညီၣ်တံၤသကိးန့ၣ်တဂ့ၤစ့ၢ်ကီးဘၣ်. 1 ကရံၣ်သူး ဆၢဒိၣ် 4 ဆၢဖိ 5, မၤသးဒ်န့ၣ်ဒီး လၢအဆၢကတီၢ်တဘၣ်ဒံးဘၣ် ကစၢ်တချုးဟဲဒံးဘၣ်ဒီး သုတစံၣ်ညီၣ်ပှၤနီတဂၤတဂ့ၤ. ပတကိးတဂၤ ပတံၤသကိးတဂၤ ပမ့ၢ်ထံၣ်အတၢ်လီၤတူာ်လီၤကာ်နာ်က့န့ၣ် ပစံၣ်ညီၣ်အလီၢ်တအိၣ်ဘၣ်နီၤ. အဝဲတၢ်စံၣ်ညီၣ်န့ၣ်အိၣ်လၢကစၢ်စုပူၤလီၤ, တအိၣ်လၢပစုပူၤဘၣ်နီၤ. အဃိန့ၣ် ပတဘၣ်စံၣ်ညီၣ်လီၤသးဘၣ်နီၤ. ဒီးတၢ်လွံၢ်ဂၤတဂၤ တၢ်လွံၢ်ခါတခါန့ၣ် မ့ၢ်ဒၣ်စီၤစီလူး, စီၤစီလူးလၢအမ့ၢ်စီၤပီလူးန့ၣ် မ့ၢ်ပှၤလၢအထီဒါယွၤ, ဒီးမ့ၢ်ပှၤလၢအလူၤဃုမၤသံပှၤခရံာ်ဖိလီၤ. ဘၣ်ဆၣ်တုၤမ့ၢ်အထံၣ်လိာ်သးဒီးကစၢ်ယ့ၣ်ၡူးခရံာ်ဝံၤဒီး အဝဲဒၣ်ပီၢ်ယၢ်လီၤက့ၤအသး ဒီးအဝဲဒၣ်ယီၢ်က့ၤခရံာ်ခီၣ်လီၤ, ဒီးမၤက့ၤ ပိာ်ကစၢ်ခရံာ်ခံဒီးမၤက့ၤယွၤတၢ်န့ၣ်လီၤ. ဒီးဖဲလါအပူၤကွံာ်တလါအံၤ မ့ၢ်ဝဲဒၣ်လါ December လီၤ. လါ December န့ၣ်မ့ၢ်ဒၣ်ခရံာ်အိၣ်ဖျဲၣ်လါ, ဒီးပနာ်စ့ၢ်ကီးလၢယွၤပှၤဂီၢ်မုၢ်သ့ၣ်တဖၣ် ကထံၣ်လိာ်သးဒီးကစၢ်ယ့ၣ်ၡူးခရံာ် ခီဖျိလၢတၢ်ကစီၣ်သ့ၣ်တဖၣ်, ခီဖျိလၢကစၢ်ယွၤကလုၢ်ကထါ, ခီဖျိလၢကစၢ်ခရံာ်အိၣ်ဖျဲၣ်အတၢ်ကစီၣ်သ့ၣ်တဖၣ်, ပသ့ၣ်ညါလၢ ပှၤဂီၢ်မုၢ်ကထံၣ်လိာ်သးဒီးကစၢ်ခရံာ်အဃိန့ၣ် တၢ်အၢတၢ်သီလၢပမၤတ့ၢ်အီၤသ့ၣ်တဖၣ်န့ၣ် ဒ်ကစၢ်ခရံာ် ပှၤလၢအထံၣ်ကစၢ်ခရံာ်တၢၢ်ဝဲအသိးန့ၣ် ပဝဲဒၣ်နၤယၤသ့ၣ်တဖၣ် ပကစူးကွံာ်ညိကွံာ် အဝဲဒၣ်ပလုၢ်လၢ်သကဲးပဝးသ့ၣ်တဖၣ်န့ၣ်န့ၣ်တက့ၢ်. ဒီးအဝဲဒၣ်ပှၤသၢကလုာ်တကလုာ်, မုၢ်ကီၢ်န့ၣ်ပှၤခံကလုာ်နီၤ, အခဲအံၤပှၤသၢကလုာ်တကလုာ်, ပှၤသၢကလုာ်တကလုာ်န့ၣ်မ့ၢ်ပှၤခရံာ်ဖိ, ပှၤခရံာ်ဖိအမ့ၢ်အတီ, ပှၤခရံာ်ဖိတံၢ်နီၢ်မး, အဝဲဒၣ်အံၤန့ၣ် 1 ကရံၣ်သူး ဆၢဒိၣ် 2 ဆၢဖိ 15, 16, မ့မ့ၢ်ပှၤဘၣ်ဃးဒီးသးန့ၣ်သ့ၣ်ညါထံတၢ်ခဲလၢာ်, ဘၣ်ဆၣ်ဒီးအကစၢ်ဒၣ်ဝဲန့ၣ်တၢ်တသ့ၣ်ညါထံအီၤနီတဂၤဘၣ်. အဂ့ၢ်ဒ်အံၤ, မ့ၢ်မတၤသ့ၣ်ညါကစၢ်အသးဒ်သိးဒီးအကသိၣ်လိအီၤတဂၤလဲၣ်. မ့မ့ၢ်ပဝဲဒၣ်အံၤ ပအိၣ်ဒီးခရံာ်အသးလီၤ. မ့မ့ၢ်ပဝဲဒၣ်အံၤ ပအိၣ်ဒီးခရံာ်အသးလီၤ. ပမ့မ့ၢ်ပှၤခရံာ်ဖိတံၢ်နီၢ်ဒီး ပကဘၣ်အိၣ်ဒီးခရံာ်အသးလၢပသးကံၢ်ပူၤန့ၣ်လီၤ. ဒီးအဝဲသ့ၣ်န့ၣ် တမၤတၢ်အၢတၢ်သီဘၣ်, တမၤတၢ်ဒဲးဘးဘၣ်, ဒီးအဝဲဒၣ်တမၤဘၣ်တၢ်ကမၣ်ဘၣ်. လံာ်ယိၤဟၣ်ဆၢဖးဒိၣ် 3 ဆၢဖိ 9, ကယဲၢ်ပှၤလၢအအိၣ်ဖျဲၣ်လၢယွၤန့ၣ် တမၤဘၣ်တၢ်ဒဲးဘးဘၣ်. အဂ့ၢ်ဒ်အံၤ, အချံအိၣ်လၢအပူၤလီၤ. မၤတၢ်ဒဲးဘးတကဲဘၣ်. အဂ့ၢ်ဒ်အံၤ, အိၣ်ဖျဲၣ်လၢယွၤလီၤ. အဝဲဒၣ်ပှၤခရံာ်ဖိန့ၣ်, ပှၤခရံာ်ဖိတံၢ်နီၢ်န့ၣ်လီၤ. ပှၤခရံာ်ဖိတံၢ်နီၢ်န့ၣ် အဝဲတမၤတၢ်ဒဲးဘးဘၣ်. အဝဲဒၣ်မ့ၢ်ကဲထီၣ်က့ၤယွၤအဖိလံ, ကဲထီၣ်ယွၤအဖိလံန့ၣ် ယွၤအသးအိၣ်လၢအပူၤ, ဒီးယွၤသးစီဆှံအိၣ်လၢအပူၤ, အဝဲမၤတၢ်ဒဲးဘးတကဲဘၣ်ဒီး တမၤစ့ၢ်ကီးတၢ်ဒဲးဘးဘၣ်. အဝဲဒၣ်ပှၤခရံာ်ဖိတံၢ်နီၢ်န့ၣ်လီၤ. ဒီးပဝဲဒၣ်ပှၤခရံာ်ဖိသ့ၣ်တဖၣ်န့ၣ် အလီၢ်အိၣ်လၢဖဲပလဲၤပက့ၤပဖံးပမၤတပူၤလၢ်လၢ်န့ၣ် ပကပာ်ဖျါထီၣ်ခရံာ်အသကဲးပဝးလၢပတၢ်အိၣ်မူပူၤ ဒ်သိးဒီးခရံာ်အမံၤကဘၣ်တၢ်စံးထီၣ်ပတြၢၤအီၤန့ၣ်တက့ၢ်. ဒီးဖဲအပူၤကွံာ်တနွံ အဝဲဒၣ်ယကနၣ်တၢ်ကစီၣ်ဒီး သရၣ်မုၣ်တဂၤဝဲ တဲဒၣ်ဘၣ်ဃးဒီးပှၤတဂၤလၢအနီၣ်ကါမး, အနီၣ်ကါန့ၣ် လၢအဝဲကါအကပၤန့ၣ် အဝဲကွဲးလီၤဝဲဒၣ် လံာ်စီဆှံအဆၢသ့ၣ်တဖၣ်န့ၣ်, ယၢ်ပာ်ယၢ်ပာ်ကွဲးလီၤဝဲလံာ်စီဆှံအဆၢန့ၣ် အဝဲဒၣ်တဘျုးဆၢညါ, တဘျီလၢအမဲာ်ညါဖဲ ကါပှၤနီၣ်ကါအမဲာ်ညါန့ၣ် ဘျးလၢထိၣ်စံညါတဘ့ၣ်, ဘျးထိၣ်စံညါဘ့ၣ် အဝဲကနီၣ်ကါနီၣ်နီၣ်နီၣ် တုၤလၢမ့ၣ်ကွဲး မ့ၣ်အူထီၣ်လီၤ အဝဲအိၣ်ကတုၤ, လၢအမဲာ်ညါန့ၣ် ကါအိၣ်ကတုၤဝဲဒၣ်တခိၣ်ခံခိၣ်, ဒီးဖဲန့ၣ် အဝဲဒၣ်တုၤလၢမ့ၣ်အူထီၣ်လီၤလီၤန့ၣ် အဝဲ မ့ၣ်အူထီၣ်လါလၢအဝဲကဘၣ်လဲၤဒီး ပှၤလၢမဲာ်ညါတဂၤန့ၣ် အဝဲသးပ့ၤနီၣ်ဟးထီၣ်ဒီး တဘျီန့ၣ် အဝဲဒၣ်ဟးထီၣ်ဝဲနီၢ်ကၠးတကဲးဘျီ မ့ၢ်အဝဲဒၣ် အဝဲဆီၣ်ဝဲဟီန့ၣ် ဘျီဒီး ဆိၣ်ဒၣ်ဝဲန့ၣ် အဝဲဆိၣ်ဒၣ်ထုဒၣ်လီၤဒီး အဝဲဟးထီၣ်တတုၤ အဝဲဟးထီၣ်တချုးဘၣ်. ခီဖျိလၢပှၤတဂၤန့ၣ် ဟးထီၣ်နီၢ်ကၠးယဲဒီး ပှၤအိၣ်ဒီးအမဲာ်ညါန့ၣ် တခိၣ်ခံခိၣ် အဝဲဟးထီၣ်တချုးဘၣ်ဃီန့ၣ် အဝဲဆိၣ်ဒၣ်ဝဲန့ၣ် သူၣ်ဂဲၤဖးကူဖဲန့ၣ်လီၤဒီး ပလံးဟဲဖီၣ် ပလံးဟဲဖီၣ်န့ၣ် အနီၢ်နီၢ်န့ၣ် ပလံးဟဲဖီၣ်န့ၣ် တမ့ၢ်လၢအဆိၣ်တၢ်အဃိဘၣ်နီၤ, ပလံးဆိကမိၣ်လၢအဟုၣ်ကး, ဘၣ်မတၤလဲၣ် အကါလိၤဃီန့ၣ် ကွဲးလီၤလၢ လံာ်စီဆှံအဆၢသ့ၣ်တဖၣ် အမဲာ်ညါကွဲးလီၤ ဘျးလီၤဒီးထိၣ်စံညါဂီၤ, မ့မ့ၢ်ပှၤခရံာ်ဖိန့ၣ် အလုၢ်အလၢ်သကဲးပဝးတဒ်အံၤဘၣ်. အဃိန့ၣ် ပှၤပလံးဆိကမိၣ်ဒၣ်လၢအဝဲဒၣ်ပှၤဝဲ တမ့ၢ်အကါကစၢ်ဘၣ်, တမ့ၢ်ပှၤဟုၣ်ကးလီၤ, ပှၤလဲၤဖီၣ် ပှၤလဲၤဖီၣ်လီၤဒီးပှၤစံးအီၤ, ပှၤစံးအီၤလီၤ အဝဲကတံာ်တာ်တနၣ်ရံၣ်, တံာ်တာ်တနၣ်ရံၣ်န့ၣ် အဝဲမ့ၢ်အကစၢ်ကါလီၤမး. အဃိန့ၣ်တဘျီန့ၣ် ပတၢ်အိၣ်မူန့ၣ် အဝဲဒၣ် ကဲထီၣ်ပှၤခရံာ်ဖိနာ်က့န့ၣ် ပတၢ်အိၣ်မူန့ၣ် အဝဲဒၣ်တလီၤဂာ်ဒီးပှၤခရံာ်ဖိဘၣ်, ပလုၢ်အလၢ်သကဲးပဝးန့ၣ် အဝဲဒၣ်တလီၤဂာ်ဒီးပှၤခရံာ်ဖိဘၣ်. အဃိန့ၣ် ပှၤခရံာ်ဖိန့ၣ် အလီၢ်အိၣ်လၢ ပကဘၣ်အိၣ်မူဒ်ပှၤခရံာ်ဖိပလုၢ်အလၢ်သကဲးပဝးသ့ၣ်တဖၣ်, ဖဲပလဲၤတပူၤလၢ်လၢ်န့ၣ် ပကပာ်ဖျါထီၣ်ပလုၢ်ပလၢ်ပသကဲးပဝး လၢဒ်သိးဒီးခရံာ်မံၤတၢ်ကဘၣ်စံးထီၣ်ပတြၢၤအီၤန့ၣ်တက့ၢ်. ဒီးအဝဲဒၣ် 1 ကရံၣ်သူး ဆၢဒိၣ် 10, လၢတၢ်န့ၣ်အဃိန့ၣ်နီၤ ပကဘၣ်အိၣ်ဒီးတၢ်အဲၣ်တၢ်ကွံနီၤ, တၢ်သူၣ်စူၤသးစူၤဒီးတၢ်ဆီၣ်လီၤလီၤပသးန့ၣ်လီၤ. 1 ကရံၣ်သူး ဆၢဒိၣ် 13 ဆၢဖိ 4 ဒီး 6 န့ၣ်, တၢ်အဲၣ်တၢ်ကွံန့ၣ် ဝံသးစူၤတၢ်ဃဲးဃဲး, တမၤအၢ, တၢ်အဲၣ်တၢ်ကွံဝံသးစူၤတၢ်ဃဲးဃဲး ဒီးမၤဂ့ၤတၢ်, တၢ်အဲၣ်တၢ်ကွံတသးကါဘၣ်တၢ်ဘၣ်, တပာ်ဘၣ်အသးကဖၢလၢၤဘၣ်, တပာ်ထီၣ်ထီဘၣ်အသးဘၣ်, တမၤဘၣ်တၢ်တဂ့ၤတဘၣ်ဘၣ်, ဒီးတဃုဘၣ်အတၢ်ဒၣ်ဝဲဘၣ်, အသးတဒိၣ်ထီၣ်ဘၣ်, တဆိကမိၣ်ဘၣ်တၢ်အၢတၢ်သီဘၣ်, အသးတခုလၢတၢ်တတီတလိၤပူၤဘၣ်, မ့မ့ၢ်သးခုဝဲလၢတၢ်မ့ၢ်တၢ်တီအပူၤလီၤ. အဝဲဒၣ်န့ၣ် ပကဘၣ်အိၣ်ဒီးတၢ်အဲၣ်တၢ်ကွံ ပကဘၣ်န့ၣ်လီၤ. ပှၤခရံာ်ဖိန့ၣ် ကဘၣ်အိၣ်စ့ၢ်ကီးဒီးသးတၤသၣ်ခံဖျၢၣ်, ပမ့မ့ၢ်ပှၤခရံာ်ဖိန့ၣ် ပကဘၣ်အိၣ်ဒီးသးတၤသၣ်ခံဖျၢၣ်လၢမ့ၢ်ဝဲတၢ်အဲၣ်တၢ်ကွံ, တၢ်သူၣ်ခုသးခု, တၢ်ဃူတၢ်ဖိး, တၢ်ဝံသးစူၤတၢ်, တၢ်သူၣ်စူၤသးစူၤ, တၢ်မၤဂ့ၤတၢ်, တၢ်စူၢ်တၢ်နာ်, တၢ်ဆီၣ်လီၤပသး, တၢ်ကိးသူၣ်ကိးသးတဖၣ်န့ၣ်လီၤ. အဝဲန့ၣ်ပထံၣ်အီၤဖဲကလၤတံ ဆၢဖိဒိၣ် 5 ဆၢဖိ 22 ဒီး 23 န့ၣ်လီၤ. ဖဲပတူၢ်လိာ်ကစၢ်ခရံာ်လၢ ပစူၢ်က့ၤနာ်က့ၤအီၤလၢသးဒီဖျၢၣ်ညါန့ၣ် ပကဲထီၣ်က့ၤပှၤအသီ, တၢ်အိၣ်မူအသီ, တၢ်ဆိကမိၣ်အသီ, တၢ်ပာ်သူၣ်ပာ်သးအသီခဲလၢာ်လီၤ. ပဝံသးစူၤလီၤပသးန့ၣ်တက့ၢ်. လံာ်မးသဲ, မၤသးဒ်န့ၣ်ဒီး ပှၤတဂၤဂၤမ့ၢ်အိၣ်လၢခရံာ်ပူၤဒီး မ့ၢ်တၢ်တ့အသီလီၤ. တၢ်ခဲလၢာ်တဖၣ်ပူၤကွံာ်ဝဲ, ကွၢ်ကွၢ်, တၢ်ခဲလၢာ်ကဲလၢအသီလံ. တုၤမ့ၢ်လၢ ပကဲထီၣ် ပစူၢ်က့ၤနာ်က့ၤခရံာ်န့ၣ် အဝဲဒၣ်ပကဲထီၣ်ပှၤအသီလီၤ. ပတမ့ၢ်လၢပှၤလီၢ်လံၤဘၣ်. လံာ်ကလၤတံ ဆၢဖိဒိၣ် 5 ဆၢဖိ 1, မၤသးဒ်န့ၣ်ဒီး အိၣ်ဂၢၢ်ဆိးကျၢၤလၢတၢ်ထူၣ်ဖျဲးအပူၤ လၢခရံာ်မၤထူၣ်ဖျဲးပှၤန့ၣ်တက့ၢ်. ဒီးသုတဘၣ်တၢ်ဖီၣ်ဃာ်ကဒီးသုလၢကုၢ်အနီၣ်ယီၤဘိဖီလာ်တဂ့ၤ. ဒီး ပကညါကမၤလိ အဝဲဒၣ်တၢ်မၤလိဘၣ်ဃးဒီးပှၤနီၢ်ခိဖိ, ပှၤနီၢ်ခိဖိနီၢ်နီၢ်စံးတၢ်န့ၣ် ပတဲအီၤညီ, ပတဲအီၤညီ, ဘၣ်ဆၣ်သနာ်က့ ပအိၣ်မူထွဲမၤထွဲအီၤကီဒိၣ်မး, တၢ်လုၢ်လၢ်သကဲးပဝးသ့ၣ်နီၤ ပအိၣ်မူထွဲမၤထွဲအီၤမ့ၢ်တၢ်လၢကီဒိၣ်မး, မ့ၢ်အိၣ်မူထွဲမၤထွဲအီၤကီဘၣ်ဆၣ်သနာ်က့ ဒ်ပမ့ၢ်ပှၤခရံာ်ဖိအသိး, ဒ်သိးဒီးခရံာ်အလၤကပီၤကအိၣ်ဖျါထီၣ်အဂီၢ်န့ၣ် ပဘၣ်ဂုာ်ကျဲးစၢးအိၣ်မူဒ်အမ့ၢ်ပှၤခရံာ်ဖိအမ့ၢ်အတီအသိးန့ၣ်လီၤ. ဒီးပကွၢ်ဒီး တၢ်မၤလိအသီတဂၤလၢ စီၤယိၤသးဖိနီၤ, စီၤယိၤသးဖိန့ၣ် ဖဲအဝဲ အအိၣ်မူအဆၢကတီၢ်န့ၣ် စီၤယိၤသးဖိ ဖဲန့ၣ်အခါန့ၣ် အဝဲဒၣ်တၢ်မၤလီၤဘီတဆံတအိၣ်ဘၣ်, ဒီး တၢ်မၤလီၤဘီတဆံတအိၣ်ဘၣ်, တၢ်သိၣ်တၢ်သီဒ်န့ၣ်စ့ၢ်ကီးတအိၣ်ဘၣ်. ဘၣ်ဆၣ်သနာ်က့ အဝဲပျံၤယွၤ ပာ်စီဆှံအသး ဒီးဒီပၢတၢ်လၢကစၢ်ယွၤအဃိန့ၣ် အဝဲမၤနၢၤဝံၤတၢ်လ့ပစီ ဒီးအဝဲဒၣ်မ့ၢ်ပှၤတဂၤလၢအထံၣ်တၢ်လၤကပီၤတပၤ, ဒီးအဝဲသ့ပျၢ်စ့ၢ်ကီးအဒီပုၢ်ဝဲၢ်သ့ၣ်တဖၣ်အတၢ်ကမၣ်န့ၣ်လီၤ. ပမ့မ့ၢ်ပျဲယွၤသးစီဆှံပၢပှၤ, ဒီးပကမ့ၢ်ပှၤလၢအမၤနၢၤတၢ်န့ၣ်လီၤ. ဖံလံးပံး ဆၢဒိၣ် 4 ဆၢဖိ 13, ယမၤတၢ်ခဲလၢာ်သ့လၢပှၤလၢအဒုးဆူၣ်ထီၣ်ယဂံၢ်ယဘါပူၤလီၤ. ပမၤနၢၤတၢ်သ့လၢ ကစၢ်ယွၤလၢကစၢ်ယွၤအဂံၢ်အဘါလီၤ. အဃိန့ၣ်လၢ 2024 နံၣ်န့ၣ် ပကလဲၤတၢ်လၢပဂံၢ်ပဘါပလဲၤတသ့ဘၣ်. ပကဘၣ်ဒိးပာ်လီၤသးကစၢ်ယွၤစုပူၤလၢလၢာ်ဆ့ဆ့ ဒီးပကပျဲယွၤသးစီဆှံပၢပှၤ, ဒီးပကမ့ၢ်ပှၤလၢအမၤနၢၤတၢ်န့ၣ်လီၤ. လံာ်အ့းဖ့းစူး အဆၢဒိၣ် 4 ဆၢဖိ 22 ဒီး 24, ဒ်န့ၣ်အသိး သုကဘ့ၣ်လီၤကွံာ်သုနီၢ်ခိလီၢ်လံၤဘၣ်ဃးဒီး သုတၢ်မၤလၢပျၢၤ ဒ်တၢ်အုၣ်သံဝဲ ဒ်တၢ်လီတၢ်ဝ့ၤအတၢ်သးကွံအသိးန့ၣ်, ဒ်သိးဒီးသုကကဲထီၣ်ပှၤသီလၢသးအတၢ်ဆိကမိၣ်, တၢ် မူတၢ်သိၣ်, သိၣ်ထီၣ်အသီ, သုနီၢ်အသီ, တ့အသးလၢယွၤအဂီၢ်, ဒီးယွၤ, တ့အသးလၢယွၤအဂီၢ်အသိး, လၢတၢ်တီတၢ်လိၤဒီးတၢ်စီတၢ်ဆှံနီၢ်နီၢ်လီၤ. တၢ်ကတိၤလၢခံစဲးဖိနီၤ, တနံၤညါအံၤ ဒ်ပမၤလိသကိးတၢ်ဂ့ၢ်မိၢ်ပှၢ်လၢအမ့ၢ်ဝဲဒၣ် က့ၤက့ၤဒီးမၤလၢတၢ်ဒဲးဘးတဂ့ၤ, က့ၤက့ၤဒီးမၤလၢတၢ်ဒဲးဘးတဂ့ၤအသိးန့ၣ်, ဖဲ 2023 နံၣ်ဒီတနံၣ်ညါ ပတၢ်လဲၤခီဖျိ ပလုၢ်ပလၢ်ပတဲပဝး တၢ်အၢတၢ်သီသ့ၣ်တဖၣ်, တၢ်ဒဲးဘးခူသူၣ်မ့ၢ်ဂ့ၤ, တၢ်ဒဲးဘးလၢ ပမၤအီၤညီသ့ၣ်တဖၣ်မ့ၢ်ဂ့ၤန့ၣ် ပသုတစိာ်မူစိာ်ဂဲၤလၢပတၢ်အိၣ်မူပူၤလၢ 2024 နံၣ်အပူၤတဂ့ၤန့ၣ် မ့ၢ်ဝဲဒၣ်ပတၢ်ဒုးဖုသ့ၣ်နီၣ်ထီၣ်လီၤဒုးပသးန့ၣ်လီၤ. ဒီးတၢ်နီၤဖးဖိသၢဘီလၢအမ့ၢ်ဝဲဒၣ် တၢတဘီန့ၣ် ပှၤနီၣ်ဂံၢ်ခိၣ်ဖိ, တၢတဘီန့ၣ် ပှၤနီၣ်ခိဖိ, ပှၤနီၣ်ခိဖိန့ၣ် မ့ၢ်ပှၤလၢအတသ့ၣ်ညါယွၤဘၣ်, တအိၣ်ဖျဲၣ်လၢ တၢ်အိၣ်ဖျဲၣ်ခံစုတစုဘၣ်, တအိၣ်ဖျဲၣ်လၢထံဒီးသးဘၣ်. ဒီးတၢ်လၢအမၤဝဲန့ၣ် မ့ၢ်တၢ်ဂ့ၤဧါ, မ့ၢ်တၢ်တဂ့ၤဧါ, မ့ၢ်တၢ်ဒဲးဘးဧါ, မ့ၢ်တၢ်ဒဲးဘးဘၣ်န့ၣ် တသ့ၣ်ညါဝဲဘၣ်. အဝဲန့ၣ်မ့ၢ်ပှၤနီၣ်ခိဖိ, ပှၤလုၢ်လၢ်သကဲးပဝး. မ့မ့ၢ်ပှၤခံဖုတဖုန့ၣ် မ့ၢ်ဝဲဒၣ်ပှၤခရံာ်ဖိလီၤ. ကိးသးလၢပှၤခရံာ်ဖိလီၤ. ဘၣ်ဆၣ်သနာ်က့ အတၢ်အိၣ်မူန့ၣ် အိၣ်မူဒၣ် ဃံတလီၢ်, ဒ်သိးဒီးအဝဲဒၣ် ပှၤနီၣ်ခိဖိတၢ်အိၣ်မူအသိးလီၤနီၤ. အဝဲဒၣ် လဲၤတၢ်တၢ်က့ၤတၢ်တၢ်မၤတၢ်တၢ်နီၤ, တအိၣ်မူလၢတၢ်မ့ၢ်တၢ်တီပူၤဘၣ်နီၤ. အဝဲန့ၣ်ပှၤခံကလုာ်တကလုာ်. မ့မ့ၢ်ပှၤသၢကလုာ်တကလုာ်လီၤန့ၣ် မ့ၢ်ဒၣ်ပှၤခရံာ်ဖိတံၢ်နီၢ်, ပှၤခရံာ်ဖိအမ့ၢ်တီ, ပှၤခရံာ်ဖိတံၢ်နီၢ်တၢ်အိၣ်မူန့ၣ် တဲဝဲဒၣ်အိၣ်မူလၢတၢ်ဘၣ်ယွၤအသး, အိၣ်မူလၢတၢ်ဆိၣ်ဂ့ၤကျဲ, အိၣ်ဒီးတၢ်ဒိသူၣ်ဒိသး, အိၣ်ဒီး သးတၤသၣ်ခွံဖျၢၣ်လၢတၢ်အိၣ်မူပူၤ, ဟးဆှဲးစ့ၢ်ကီး, ဟးဆှဲးစ့ၢ်ကီးတၢ်လၢအထီဒါကစၢ်ယွၤတၢ်ဘၣ်အသးန့ၣ်လီၤ. ပှၤခရံာ်ဖိအမ့ၢ်တီ, ပှၤခရံာ်ဖိတံၢ်နီၢ်, ပှၤခရံာ်ဖိ အိၣ်မူထွဲအီၤ မ့ၢ်တၢ်လၢအကီဒိၣ်မးန့ၣ်လီၤ. ဘၣ်ဆၣ်ဒ်ပမ့ၢ်ပှၤခရံာ်ဖိအသိး, ဒ်ပကကျဲးစၢးအိၣ်မူအီၤဒ်ခရံာ်ဖိ, ပှၤခရံာ်ဖိအမ့ၢ်အတီအသိးန့ၣ်, အဝဲဒၣ်မ့ၢ်ပတၢ်ဟ့ၣ်ဂံၢ်ဟ့ၣ်ဘါလိာ်သးန့ၣ်လီၤ. ဒီးလၢနံၣ်သီလါသီအပူၤန့ၣ်, အဝဲဒၣ်ပလုၢ်ပလၢ်ပသကဲးပဝး တၢ်အၢတၢ်သီလၢပမၤတ့ၢ်လံအီၤလၢ 2023 နံၣ်န့ၣ်, ပသုတစိာ်မူစိာ်ဂဲၤအီၤလၢ နံၣ်သီလါသီအပူၤတဂ့ၤန့ၣ်, မ့ၢ်ဝဲဒၣ်ပတၢ်ဟ့ၣ်ဂံၢ်ဟ့ၣ်ဘါလိာ်ပသးတဆံးတက့ၢ်န့ၣ်လီၤ. မ်ယွၤဆိၣ်ဂ့ၤကလုၢ်ကထါ ဒီးဆိၣ်ဂ့ၤယွၤကီးလီၤမူကိးနီၢ်ဂၤဒဲးန့ၣ်တက့ၢ်. တၢ်ဘျုးလၢတၢ်ဆၢကတီၢ်လၢ